ပှၤလီၤဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဝဲၢ် ယအိၣ်ဒီးတၢ်ကစီၣ်တထီဘၣ်တခါ, တၢ်ကစီၣ်တခါအံၤန့ၣ် ယဟံးန့ၢ်လၢ Thairath Online အဝဲကွဲးလီၤဝဲဒၣ်လၢမနၤလံ. ဘၣ်ဆၣ်သနာ်က့ဒီး တၢ်ကစီၣ်သန့တဘျုးခါ အဝဲကွဲးလီၤကဒါက့ၤဝဲဒၣ်ဖဲတၢ်တဂီၤညါအံၤ, တၢ်ကစီၣ်တခါအံၤန့ၣ် ကွဲးလီၤဝဲအခိၣ်တီတဲဝဲဒၣ် Russia โวย โดรนยูเครนตกใส่ชายหาด ตายเจ็ด เจ็บอีก 40 ราย တဲဝဲဒၣ်လၢ Russia န့ၣ် ကအုကစူၤဝဲဒၣ် တၢ်ဂ့ၢ်န့ၣ် Ukraine အ drone တဘ့ၣ် လဲၤလီၤတဲာ်ဝဲဒၣ်လၢပီၣ်လဲၣ်နံၤ, ဖဲန့ၣ်န့ၣ်ဒီး ပှၤလဲၤလုၢ်ထံဒီဒူၣ်ညါ, အဃိသတးဒီးန့ၣ်ဒီး ပှၤသံဝဲဒၣ်နွံဂၤ, ဒီးပှၤဘၣ်ဒိဝဲဒၣ်အဂၤ 40 န့ၣ်လီၤ. သုမ့ၢ်ကနၣ်ထဲတၢ်ကစီၣ်အခိၣ်တီန့ၣ်ဒီး ပာ်ဒ့ၣ်ပာ်ကမၣ်ဒံး Ukraine တဂ့ၤ, တၢ်ခဲလၢာ်ခဲဆ့န့ၣ် အိၣ်ဒီးအဂ့ၢ်အိၣ်ဒီးအကျိၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3 ဃိး 2026 ဖဲမနၤ နၣ်ရံၣ် 10 54 ပနံး တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ, တဲဝဲဒၣ်ဖဲမဟါတနံၤလါထီၣ် 3 သီန့ၣ်ဒီး အဝဲ Krasnodar ပှၤဘၣ်မူဘၣ်ဒါအခိၣ်မံၤဝဲဒၣ်လၢ Veniamin Kondratyev အဝဲ post လီၤဝဲဒၣ်လၢ Telegram အပူၤ တဲဝဲဒၣ်လၢ Ukraine အ drone တဘ့ၣ် လဲၤလီၤတဲာ်ဝဲဒၣ်ဘူးလိာ်သးဒီးဝ့ၢ် Gelendzhik, တဲဝဲဒၣ်ဝ့ၢ်တဖျၢၣ်န့ၣ် မ့ၢ်ဝဲဒၣ် အိၣ်ဒီးပီၣ်လဲၣ်နံၤ, ဒီးဖဲ ဝံသးစူၤအိၣ်လၢပီၣ်လဲၣ်သူအပူၤ, ဖဲန့ၣ်န့ၣ်ဒီး ပီၣ်လဲၣ်သူအပီၣ်လဲၣ်နံၤန့ၣ်သ့န့ၣ်, ဖဲန့ၣ်န့ၣ်ဒီး တဲဝဲဒၣ်ပှၤ Russia သ့ၣ်တဖၣ်န့ၣ် လဲၤလိလီၤအသးလၢတၢ်ကိၢ်ကျါဒီဒူၣ်ဒီထၢ, လဲၤအိၣ်ကသုၣ်အိၣ်ကသီ, လဲၤမၤလီၤခုၣ်အသးလၢပီၣ်လဲၣ်အထံ ဒီးဖဲန့ၣ်အခါန့ၣ်ဒီး တဲဝဲဒၣ်အ drone တဘ့ၣ်န့ၣ် အဝဲလဲၤလီၤတဲာ်ဝဲဒၣ်ဖဲန့ၣ်ဝံၤဘျီန့ၣ်ဒီး ပှၤသံဝဲဒၣ်တဘျီဃီဃုဂၤ, ပၣ်ဃုာ်စ့ၢ်ကီးဒီးပှၤဖိသၣ်သၢဂၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ ဝံၤဘျီန့ၣ်ဒီး တဲဝဲဒၣ်တတဲာ်တတီၤ ပှၤဘၣ်မူဘၣ်ဒါတဂၤဃီအံၤန့ၣ်လီၤ. အဝဲပာ်ဖျါထီၣ်ကဒီးဝဲဒၣ်လၢပှၤသံအါထီၣ်ကဒီးဝဲဒၣ်တဂၤ, အဃိသတးဒီးန့ၣ် ကဲဝဲဒၣ်ခဲလၢာ် နွံဂၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲတဲဝဲဒၣ်လၢ Kondratyev တဂၤဃီန့ၣ်လီၤ. အဝဲဒၣ်ပာ်ဖျါထီၣ်ဝဲဒၣ်လၢ အဝဲစံးအၢစံးသီဝဲဒၣ် Ukraine, တဲဝဲဒၣ်လၢ Ukraine မ့ၢ်ပှၤလၢ အဟဲယူၤတၢၤလီၤဝဲဒၣ်အ drone လၢတၢ်တဘျီညါအံၤ, အဃိသတးဒီးန့ၣ်ဒီး ပှၤဘၣ်မူဘၣ် ဝံသးစူၤ ပှၤဘၣ်ဒိဝဲဒၣ် 21 ဂၤ, ဝံၤဘျီန့ၣ်ဒီး တဲဝဲဒၣ်ခါခါအံၤ 19 ဂၤန့ၣ် အိၣ်ဒံးလၢတၢ်ဆါဟံၣ်အပူၤ, ขณะที่ 19 ราย ဝံသးစူၤ ได้รับการรักษา และอนุญาตให้กลับบ้านได้ အဂုၤအဂၤသ့ၣ်တဖၣ်န့ၣ်ဒီး ဘၣ်တၢ် ဒုးက့ၤအီၤလၢဒၢးန့ၣ်လီၤ. အခီပညီတနာ်ဘၣ် ဘၣ်ဒိဘၣ်ထံး ဒိၣ်ခိၣ်ဒိၣ်ဆံး, ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဒၣ်လၢ Ukraine တကပၤန့ၣ်ဒုး အဝဲတဟဲထီၣ်ပာ်ဖျါတၢ်နီတမံၤဒံးဘၣ်, ဘၣ်ဃးဒီးအ drone လဲၤလီၤတဲာ်ဝဲဒၣ်လၢပီၣ်လဲၣ်နံၤတဘျီညါအံၤန့ၣ်, တဲဝဲဒၣ်လၢ แต่มีรายงานว่าโดรนดังกล่าวอาจจะมีเป้าหมายโจมตีไปที่ฐานทัพเรือรัสเซียในเมือง Novorossiysk တဲဝဲဒၣ်လၢတၢ်ကစီၣ်န့ၣ် ပာ်ဖျါဝဲဒၣ်လၢဘၣ်တဘၣ် Ukraine အ drone တဘ့ၣ်အံၤန့ၣ် အတၢ်တိာ်ပာ်န့ၣ် ကလဲၤယူၤစုးထံးဝဲဒၣ် Russia အထံသုးတၢ်လီၢ်လၢအအိၣ်လၢတဘူးတယံၤဒီးဖဲန့ၣ်ဘၣ်န့ၣ်, တဲဝဲဒၣ် ซึ่งอยู่ห่างจากเมืองเกลินชิกออกไปราว 40 กิโลเมตร ကၠီကၠိဒီးအတၢ်လီၤတဲာ်အလီၢ်န့ၣ် အကံလိ 40, အခီပညီ drone ဘ့ၣ်န့ၣ် ကဘၣ်လဲၤယူၤဝဲဒၣ်ဒ်အကံလိ 40 ဘၣ်ဆၣ်အဝဲလီၤတဲာ်ဆိ, လီၤတဲာ်ဆိဘျီဒံးဒီး ဘၣ်ဝဲဒၣ်ပှၤကမျၢၢ်လၢအအိၣ်လၢ ပီၣ်လဲၣ်နံၤသ့ၣ်တဖၣ်သံဝဲဒၣ်န့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ်တစဲးဖိ တဲဝဲဒၣ် ทั้งนี้ ยังไม่แน่ชัดว่าโดรนลำดังกล่าวพุ่งตกใส่ชายหาดโดยตรง หรือถูกยิงสกัดกั้นก่อนตกลงมา တဲဝဲတမံၤဂ့ၤတလါဂ့ၤ drone တဘ့ၣ်အံၤန့ၣ် အတၢ်တိာ်ပာ်န့ၣ် မ့ၢ်အယူၤစုးထံးလီၤပီၣ်လဲၣ်နံၤလိၤလိၤဧါ, မ့တမ့ၢ်ဘၣ်ခီန့ၣ် ဘၣ်တၢ်ခးအီၤအဃိ အဝဲလီၤတဲာ်လၢပီၣ်လဲၣ်နံၤအဃိဧါ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. Okay, ယကတဲအါထီၣ်တစဲးဖိ video clip တခါအံၤန့ၣ် ယဒုးကွၢ်တံၤသကိးလၢအတိာ်ခိၣ်လံ တၢ်မ့ၢ်တၢ်ယတမၤသီၣ်အကလုၢ်ဘၣ်. လၢ video အပူၤန့ၣ် အထဲအစ့းကၤလီၤ တထီဘၣ်. တချုးလၢ drone တဘ့ၣ်လီၤတဲာ်ဘၣ်န့ၣ် ပှၤခးအီၤဒီကျိသီၣ်ထိးထါထိးထါ ထိးထါထိးထါ တၢ်ဒီသဒၢသ့ၣ်တဖၣ်န့ၣ်မ့ၢ် တၢ်အဝဲ Ukraine အ drone န့ၣ် အယူၤတအဲၣ်ယံၤဘၣ်. အဃိန့ၣ်ဒီး ယူၤတအဲၣ်ချ့လၢကဲၣ်ဆိးက့ဘၣ်. မ့ၢ်ချုးမ့ၢ်ဒၣ်နစုမ့ၢ်ဘျၢနခးလီၤတဲာ်လီၤ. အဃိန့ၣ် တချုးလၢ drone တဘ့ၣ်န့ၣ် လီၤတဲာ်ဒံးဘၣ်အခါန့ၣ်ဒီး ကျိန့ၣ်ပိၢ်သီၣ်ကထုးပာ်ကလာ်လီၤ. အဃိန့ၣ် လၢယတၢ်ထံၣ်ဒီးပှၤအါဂၤအတၢ်ထံၣ်စ့ၢ်ကီး လၢပှၤလဲၤနုာ်လီၤ comment တၢ်သ့ၣ်တဖၣ်န့ၣ် ဒီးတၢ်ကစီၣ်သန့ဘၣ်တခါခါလၢ X အပူၤန့ၣ် အဝဲတဲဝဲဒၣ်လၢ drone တဘ့ၣ်အံၤ အတၢ်တိာ်ပာ်တမ့ၢ်လၢ အကယူၤလီၤစုးထံးလၢပီၣ်လဲၣ်နံၤဘၣ်. အတၢ်တိာ်ပာ်န့ၣ် မ့ၢ်ဒ်သိးဒီးတၢ်ကစီၣ်တဲဝဲဒၣ်န့ၣ်လီၤ. အကလဲၤယူၤစုးထံးဝဲဒၣ် Russia အထံသုးတၢ်လီၢ်တတီၤ အဃိသတးဒီးန့ၣ် ခီဖျိလၢပှၤခးအီၤအဃိန့ၣ် အ drone တဘ့ၣ်န့ၣ် လဲၤလီၤတဲာ်ဝဲဒၣ်ဖဲ ပီၣ်လဲၣ်နံၤ ဖဲပှၤလုၢ်ထံအလီၢ်န့ၣ်လီၤ. မ့မ့ၢ်လၢယတၢ်ထံၣ်ဒီးပှၤအါဒံအါဂၤတၢ်ထံၣ်န့ၣ် မၤသးကကန့ၣ် နမ့ၢ်တခးဆူအီၤဘၣ်န့ၣ် အတလီၤတဲာ်လၢပီၣ်လဲၣ်နံၤဘၣ်. အကလဲၤယူၤစုးထံးဒၣ်တၢ်လီၢ်လၢအကလဲၤဝဲဒၣ်န့ၣ်လီၤ. ဒီးတခါဒံးက့ၤ ပတနၢ်ဟူလၢ Ukraine န့ၣ် အသကဲးပဝး မၤထီၣ်အသးလၢကတိၤတၢ်အၢတၢ်သီလၢပှၤကမျၢၢ်သ့ၣ်တဖၣ်အဖီခိၣ်ဘၣ်. အါစုအါဘျီန့ၣ်ဒီး ပထံၣ်ဘၣ်လၢ video ပူၤလၢ ယဲဒၣ်ယနုာ်လီၤကွၢ် video သ့ၣ်တဖၣ်န့ၣ်လၢ X အပူၤဆူၣ်မး. အဃိသတးဒီးန့ၣ်ဒီး ပထံၣ်ဘၣ်လၢ Ukraine အ drone ဘၣ်တဘျီဘျီန့ၣ် ယူၤစုးထံးဘၣ် ပှၤဟံၣ်တၢးပှၤဃီတၢးန့ၣ် လဲၤသးခီဖျိလၢပှၤခးအတၢ်န့ၣ်လီၤ. ပှၤခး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 ဘျီဒီးအတၢ်န့ၣ် အ control ဝဲအခိၣ်က့ၣ်က့ၣ်ကူကူဒီး ဟးထံးနါစိၤတၢ်ဘၣ်ဘျီလီၤတဲာ် ဒ်သိးဒီးအပူၤခံလံညါ ဖဲကယူၤစုးထံးသိလီၢ်န့ၣ် ပှၤခးလီၤလီၤတဲာ်ဘၣ်ဝဲဒၣ်ပှၤဒၢးတဖျၢၣ်အခိၣ်န့ၣ် ပိာ်ထီၣ်ထံ လီၤမုၢ်လီၤသီလၢ အဃိသတးဒီးန့ၣ်ဒီး အါစုအါဘျီ Ukraine အ drone ကဲထီၣ်တၢ်ကီတၢ်ခဲလၢပှၤကမျၢၢ်သ့ၣ်တဖၣ်အဂီၢ်ခီဖျိလၢ ပှၤခးလီၤတဲာ်ကွံာ်အီၤလၢတၢ်ဘၢၣ်တီၤကကန့ၣ်န့ၣ်လီၤ. ဒီးတၢ်တဘျီညါအံၤစ့ၢ်ကီး ဒ်န့ၣ်အသိးလီၤ. အတၢ်တိာ်ပာ်န့ၣ် ဒ်သိးဒီးတၢ်ကစီၣ်ကွဲးက့ၤဝဲဒၣ် လၢအကတၢၢ်န့ၣ်လီၤ. တဲဝဲဒၣ်အတၢ်တိာ်ပာ်န့ၣ် ကလဲၤယူၤဝဲဒၣ်လၢဝ့ၢ် အကၠီၤကၠိဒီး တၢ်လီၢ်လၢအလီၤတဲာ်န့ၣ် အကံလိ 40 ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢပှၤခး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 ဘျီ တၢ်လီၤတဲာ်ဘၣ်ဝဲဒၣ်ပီၣ်လဲၣ်နံၤ ပှၤလုၢ်ထံသ့ၣ်တဖၣ်အလီၢ်န့ၣ်လီၤ. အဃိန့ၣ်ဒ်ယဆိကမိၣ်သးအဝဲအံၤ တမ့ၢ် Ukraine အတၢ်ကမၣ်ဘၣ်. တမ့ၢ် Ukraine အတၢ်ကမၣ်ဘၣ်. နပျၢ်အီၤကန့ၣ်ဝံၤလီၤ လဲၤတၢ်ဝဲလၢအကစၢ်ခိၣ်ကတိၤနါကနၢန့ၣ်လီၤ. တုၤမ့ၢ်လၢနခးလီၤတဲာ်ကဘျီဒီး ပှၤလၢအတူၢ်ဘၣ်တၢ်ဒီးအိၣ်ဝဲပှၤဝ့ၢ်ဖိန့ၣ် ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.